Hello, ယကတဲဒၣ်တမံၤနၤ ဒီပုၢ်ဒီဝဲၢ် ယၤန့ၣ် ပှၤကိးယၤလၢ ဖးပ့လ့နီၤ, အဝဲ ယအဲၣ်ဒိးတဲဝဲဒ်တကဲးမး အဝဲဘၣ်ဃးလၢ ကညီကီၢ်စဲၣ် ကညီ ပှၤပၢၢ်ဆၢတၢ်ဖိ မ့ၢ်ယနၢ်ဟူဒီး အဝဲတယံာ်လၢၤဘၣ် ကီၢ်သူလ့ၤကန့ၢ်လီၤ, တယံာ်လၢၤဘၣ် မၤစိရိၤကလီၤပှီၤလီၤ. နာ်က့ အဝဲ သုတၢ်န့ၣ်ဘၣ်ဒီးတဘၣ်ဘၣ်နီၤ သုတဲ ဘၣ်တဲလၢတယံာ်လၢၤဘၣ်န့ၣ် ကလီၤဖးကအသးတက့ၢ်လီၤ, တယံာ်လၢၤဘၣ်န့ၣ် ကလီၤဖးကအသးတဒူၣ်လီၤ. ယန့ၣ်မး ထံဆးလီၤဂာ် တၢ်သုမၤဃူမၤဖိးတၢ် မ့ၢ်ကသ့အိၣ်တဂၤဂၤတယၤသ့ၣ်ညါ, ပှၤလၢမၤဃူမၤဖိးတၢ် မ့ၢ်သ့မ့ၢ်အိၣ်ဘၣ်ဖုးတဂၤဂၤန့ၣ် တဲကျၢၤဝဲယၤမး ယကဟ့ၣ်လီၤဒၣ်ဝဲ က့ ဒီးလၢတကကွဲၢ်ဘျီဃီလီၤ ခဲကဲ နာ်က့ကဘၣ်မ့ၢ်လၢထီၣ်ဃူထီၣ်ဖိးတၢ်သ့ဧါ, မ့ၢ်တသ့ဘၣ်ဒီး အီၣ်လၢာ်ဂီၤက့ဒ်ဝဲပတအဲၣ်ဘၣ်. အဃိသတးန့ၣ် ပှၤလၢကထီၣ်ဃူထီၣ်ဖိးက့ၤ ကီၢ်သူလ့ၤ ပှၤလၢကထီၣ်ဃူထီၣ်ဖိးက့ၤပယီၤ တဂၤန့ၣ် မ့ၢ်အိၣ်န့ၣ် ပာ်ဖျါထီၣ်တၢ်ခဲတဘျီဃီနီၤ, က့ဒီးလၢတကကွဲၢ်န့ၣ် တဘျီဃီယကဟ့ၣ်လီၤခဲကဲလီၤ. ယၤန့ၣ် ပှၤကိးယၤလၢဖးပ့လ့နီၤ, ခီနခီ သုခီထဲးယၤခဲခဲန့ၣ်လီၤတဘျီဃီလီၤ. နာ်က့ကဘၣ်မ့ၢ်လၢပှၤလၢထီၣ်ဃူထီၣ်ဖိးတၢ်သ့ဧါ, BGF မတၤဒ်ဧါ, BGO ဧါ, ဘၣ်ကအိၣ်ဧါ, ထီၣ်ဃူထီၣ်ဖိးတၢ်မ့ၢ်သ့န့ၣ်ဘၣ်လီၤ, ပာ်ဖျါထီၣ်တၢ် တလိၣ်ဘၣ်. ယတဒုးတၢ်ဆၢတလီၤဘၣ်, ယတဃုထၢလၢပှၤကၢ်န့ၣ်ကၢ်န့ၣ်ဘၣ်. ကွၢ်လီၤလၢပှၤလၢအထီၣ်ဃူထီၣ်ဖိးတၢ်မ့ၢ်သ့န့ၣ်န့ၣ်ဘၣ်လီၤ. ပာ်ဖျါထီၣ်တၢ်ခဲတဘျီဃီန့ၣ် ကန့ၢ်က့တဘျီဃီလီၤဒီး တၢ်ဃူတၢ်ဖိးဒီးကဘၣ်အိၣ်ထီၣ်က့ၤတဘျီဃီက့မး, သုတဘၣ်မ့ၢ်လီၤမုၢ်လီၤဖးလီၤ ပြံလီၤပြါတက့ၢ်ဝံၤတက့ၢ်တခီဝံၤတခီက့န့ၣ် အဝဲယၤကၢ်န့ၣ်ယတကဲးဘၣ်ယဲ, ကၢ်န့ၣ်လီၤတၢ်ဘျုး, တဲအါလၢာ်အါတဲစှၤလၢာ်စှၤလီၤ တၢ်ဘျုးလီၤ. ယဆိက့ၤဘၣ်ဘၣ် အိၣ်မူဒီးဘၣ်ဒုးလိာ်သး ဘၣ်အ့ၣ်လိာ်သး ဘၣ်တိၢ်လိာ်သး ဒီယုၢ်ဒီဖျၢၣ် ပကသံတဃၣ်ဝံၤတဃၣ် ဃၣ်ဝံၤဃၣ် တကတၢၢ်တကတၢၢ်လၢနီတဘျီဒီး မ့ၢ်လိမ့ၢ်အီၤလဲၤအလိကီၢ်သူလ့ၤအလိမတဂၤ ပတီက့ၤတဘၣ်လၢ နာ်က့န့ၣ် မ့ၢ်အီၤလဲၤနာ်က့န့ၣ် ထီၣ်ဃူထီၣ်ဖိးတၢ်မ့ၢ်သ့န့ၣ် ယကဟ့ၣ်ဒၣ်ဝဲတလိၣ်ဘၣ်က့ဒီးလၢတကကွဲၢ်, ကီၢ်သူလ့ၤထီၣ်ဃူမ့ၢ်သ့န့ၣ် ယကဟ့ၣ်ဒုးအီၤဒီးဝဲက့ဒီးလၢတကကွဲၢ်, သုတဘၣ်မ့ၢ်လၢကးလံၣ်ကးလီၢ်လိာ်သးကိးန့ၢ်ဘၣ်, ဘၣ်မၤလၢတၢ်မ့ၢ်တၢ်တီလီၤ. ယတလိၣ်ဘၣ်တၢ်အ့ၣ်လိာ်တၢ်လီၤမုၢ်တၢ်လီၤဖး ဟူထီၣ်ဟူထီၣ်လီၤဖးဒ်တက့ၢ် ဟူထီၣ်ဟူထီၣ်လီၤဖးဒ်လၢန့ၣ်တဖု တၢ်ဃူတၢ်ဖိးမၤတသ့မၤတန့ၢ်မၤတဘၣ်လၢနဂၤမ့ၢ်ဝဲလဲၣ်ဧါ. အဃိသတးန့ၣ် ဂဲၤဆၢထၢၣ်တဂၤလၢကမၤဃူမၤဖိးတၢ်အဂီၢ်န့ၣ်, မ့ၢ်တအိၣ်ဘၣ်န့ၣ် ယၤ ယကဂဲၤဆၢထၢၣ်ဒံး, မ့ၢ်အိၣ်ဘၣ်ဖုးအီၤန့ၣ် ယကဟ့ၣ်လီၤဒၣ်ဝဲလၢက့န့ၣ်, ဂဲၤဆၢထၢၣ်ခဲအံၤ ပာ်ဖျါထီၣ်တၢ်ခဲအံၤ ဘီကီၢ်, ကန့ၣ်လီၤ တၢ်ဘျုး, ယၤန့ၣ်ပှၤကိးလၢ ဒိၣ်ကံပ့လ့ တၢ်ဘျုးလီၤ ဘၣ်ဘၣ်, see you.